ဂီၤလၢအဂ့ၤ, မ်ယွၤဒီးယ့ၣ်ၡူးခရံာ် အဘျုးထူးဖှိးတီ အတၢ်ဆိၣ်ဂ့ၤအါကလီၤဘၣ်လၢပဝဲကိးနီၢ်ဂၤဒဲးအလိၤတက့ၢ်န့ၣ်, တၢ်ဆၢကတီၢ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တဂီၤညါအံၤ ပကမၤလိ တၢ်ဂ့ၢ်လၢအမ့ၢ်ဝဲဒၣ် ပျံၤယွၤမၤထွဲယွၤတၢ်ဘၣ်သး, ပျံၤယွၤမၤထွဲယွၤတၢ်ဘၣ်သး. စီၤအၤဘြၤဟၣ် ကစၢ်ယွၤပာ်ဖျါဝဲဒၣ်, လံာ်စီဆှံပာ်ဖျါဝဲဒၣ် လၢကစၢ်ယွၤပာ်အီၤလၢတၢ်နာ်အပၢ်. အဃိဒီး လံာ်စီဆှံ 1 မိၤၡ့ 22:11-12 န့ၣ်, ယွၤအကလူးကိးထီၣ်အီၤလၢမူခိၣ်, ယွၤအကလူးကိးထီၣ်မူခိၣ်ဒီးစံးဝဲဒၣ်, စီၤအၤဘြၤဟၣ်ဧၢ, စီၤအၤဘြၤဟၣ်ဧၢ, ဒီးစံးဝဲဒၣ်ကွၢ်ကွၢ်, ယၤလီၤ. ဒီးစံးဝဲဒၣ်, ယူာ်ထီၣ်နစုလၢဖိသၣ်အလိၤတဂ့ၤ, ဒီးမၤအီၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, ခဲကနံၣ်အံၤ ယသ့ၣ်ညါလၢနပျံၤယွၤလီၤ. ယမၤန့ၢ်နဖိခွါ, နဖိခွါတဂၤဃီန့ၣ် နတညၣ်ဘၣ်လီၤ. မ့မ့ၢ်လၢပယီၤကျိာ်တဲဒၣ်, သင်သည် ဘုရားသခင်ကို ကြောက်ရွံ့သည်ဟု ယခုငါသိ၏။ အကြောင်းမူကား၊ သင်၏သား၊ သင်၌ တစ်ယောက်တည်းသောသားကို ငါတောင်း၍ သင်သည် ငါ့ကိုမငြင်းဟု မိန့်တော်မူ၏။ ဖိခွါအိၣ်ထဲတဂၤလီၤ. ယဃ့ကဒါက့ၤနၤန့ၣ် နတငြင်းဘၣ်, နတညၣ်ဘၣ်. ယဃ့ကဒါက့ၤနၤဂ့ၤ နတသးလီဘၣ်. ယဃ့ကဒါက့ၤနၤန့ၣ်က့န့ၣ် နတဂ့ၢ်လိာ်. မ့မ့ၢ်တခီန့ၣ် ဒ်ယတဲနၤအသိးန့ၣ် နအဲၣ်ဒိးဟ့ၣ်က့ၤယၤ, ဒ်ယတဲနၤအသိးန့ၣ် နမၤဝဲ, အဃိဒီးနၤန့ၣ် နတမ့ၢ်ပှၤအညၣ်ဘၣ်, နတညၣ်ဘၣ်. အဃိဒီး ပတၢ်အိၣ်မူအပူၤ တဘျီတဘျီ ပမၤတၢ်န့ၢ်, ပမၤတၢ်န့ၢ်ဘျီဒီး ပဆိကမိၣ်လီၤပတၢ်လီၤ. ပဆိကမိၣ်ပတၢ်ဒီး ကစၢ်ယွၤဃ့က့ၤပှၤလီၤဒီး ပတဟ့ၣ်, ပတအဲၣ်ဒိးဟ့ၣ်, ပသးလီ. တၢ်လၢတၢ်ဆံဆဲၣ်ပူန့ၣ် ပပာ်အီၤတကထိ ပပာ်အီၤတပီၢ်န့ၣ် မုာ်ကဆူလီၤ, တဘၣ်နီတမံၤ. တကလးပပာ်အီၤတကထိနာ်က့န့ၣ် ပသးတဘၣ်နီတမံၤဧါ. တကလီၤလီၤပပာ်အီၤတကလးနာ်က့န့ၣ် တဘၣ်နီတမံၤ. အကလီၤ 10 လီၤဒီး ပဘၣ်ပာ်အီၤတကလီၤလီၤဒီး သးကွံဧါ, တၢ်သးကွံအီၤန့ၣ် ဟဲနုာ်လၢပပူၤလီၤ. အကလီၤတကထိလီၤ နကပာ်အီၤတကယၤလီၤဒီး ဖဲန့ၣ်လီၤနဘၣ်ဆိကမိၣ်အံၤ ဒ်န့ၣ်ဒ်မ့ၢ်နီၤ. ဘၣ်ဆၣ်သနာ်က့ဒီး အဝဲ နတဟ့ၣ်န့ၣ် တဘၣ်မနုၤဘၣ်ဘၣ်. ဘၣ်ဆၣ်သနာ်က့ တုၤအကတီၢ်ဘၣ်န့ၣ် အဝဲက့ၤဟံးက့ၤလၢ က့ၤဟံးက့ၤဝဲလီၤ. တၢ်တခါ လီၤကမၢကမၣ်ဘၣ်, အဃိဒီးလီၤပျံၤဒိၣ်မး, အဃိဒီး အဝဲ ကစၢ်ယွၤဃ့က့ၤပှၤတၢ်ခဲလၢာ်န့ၣ် ဒ်ဃ့ဝဲအသိးန့ၣ် ပဘၣ်ဟ့ၣ်. အဃိဒီး တနံၤညါအံၤ ယတဲဘၣ် ယဒူဖိသဝီဖိ တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်သ့ၣ်တဖၣ်, ပဃ့လံ, ပဃ့အိၣ်လံ 2 နံၣ် 3 နံၣ်လံ. မ့မ့ၢ်ပဃ့လီၤလီၤန့ၣ် ကအိၣ် 2 နံၣ်လံ. အဃိဒီး ပကဘၣ်ဘှီထီၣ်ပကၠိဘါယွၤလီၤ. ခဲအံၤအီၤဒီး ပဂံၢ်ပဘါတအိၣ်, နံၣ်လၢကဟဲပကဘှီထီၣ်ကၠိဘါယွၤ, ယတဃ့သုစ့နီတဘ့ၣ်ဘၣ်. ဘၣ်ဆၣ် ယအဲၣ်ဒိးဃ့က့ၤလီၤသုလၢကစၢ်ယွၤအစ့, ကစၢ်ယွၤအစ့လၢအအိၣ်လၢသုအိၣ်, တၢ်ဆံဆဲၣ်ပူန့ၣ် ခီမ့ၢ်ငါန့ၣ် ဟ့ၣ်က့ၤကိးဂၤဒဲး, ပာ်သူၣ်ပာ်သးဟ့ၣ်က့ၤကိးဂၤဒဲး. အဃိဒီးပတၢ်အိၣ်မူတဘျီတဘျီန့ၣ် တုၤလၢကစၢ်ယွၤဃ့က့ၤပှၤလီၤ ပတအဲၣ်ဒိးဟ့ၣ်, ပတအဲၣ်ဒိးဟ့ၣ်လီၤန့ၣ် အဝဲဟံးက့ၤပှၤလၢကျဲအဂၤတဘိသ့ဝဲဒၣ်. အဃိဒီးအဝဲအံၤ ပဘၣ်ပာ်သူၣ်ပာ်သးန့ၣ်လီၤ. တၢ်ဂ့ၢ်တၢတဘီ, နတညၣ်ဘၣ်, နတဂ့ၢ်လိာ်ဘၣ်, မငြင်းဆန်ဘူး. စီၤအၤဘြၤဟၣ် ကစၢ်ယွၤတဲအီၤ, နဖိခွါ န့ၣ် ဟဲလုၢ်ထီၣ်လၢယၤ, ဖဲန့ၣ်စီၤအၤဘြၤဟၣ်တတဲအမါတၢ်နီတမံၤ, မ့ၢ်တဲစၢ်ကွၢ်အမါ မ့ၣ်အူကဲၤ, တၢ်လၢပှၤပိာ်မုၣ်မျိုးန့ၣ် တၢ်သူၣ်လီသးကွံအိၣ်လၢအပူၤ, တၢ်အဖိခွါအိၣ်ထဲတဂၤလီၤန့ၣ်, လၢ 90 မး နီၢ်စၤရါအိၣ်ဖျဲၣ်စိၤဒီး ဆိကမိၣ်လီၤ. စီၤအၤဘြၤဟၣ်, ကစၢ်ယွၤတဲအီၤလၢနဘၣ်ဟ့ၣ်က့ၤယၤ နဖိခွါလီၤန့ၣ်, အဝဲတတဲအမါတၢ်နီတမံၤ, တဲလီၤသးကလဲၤလုၢ်ထီၣ်ပာ်ထီၣ်တၢ်န့ၣ်, ကိးအဖိခွါ ကိးဒီးအပှၤခံဂၤ, လဲၤတုၤလၢကစၢၢ်ခီၣ်ထံးန့ၣ်, တကိးဝဲဒၣ် အပှၤခံဂၤ, ပာ်တ့ၢ်အပှၤခံဂၤဘျီလဲၤလုၢ်ထီၣ်ဝဲ, အဒိန့ၣ်မ့ၢ်တဲဝဲအမါ, အမါကတဲအီၤလီၤ. အယအိၣ်ဖျဲၣ်ဘၣ်ဒ်အံၤဒ်န့ၣ်အတၢ်, နဘၣ်ဒိကနၣ်ကစၢ်ယွၤအကလုၢ်ထဲန့ၣ်ညါ, ယတဟ့ၣ်နၤဘၣ်. အမါကတဲ, ဒီးလဲၤတုၤလၢကစၢၢ်ခီၣ်ထံး မ့ၢ်လဲၤကိးအပှၤခံဂၤလၢကစၢၢ်ဒီခိၣ်, ဖဲအစၢဃာ်စီၤအံၤစဲးအဆၢကတီၢ် ကဆဲးဝဲအဆၢကတီၢ်န့ၣ်, အပှၤခံဂၤကတဲလီၤ. ဟါ, ကစၢ်ဧၢ, သးကညီၤဒံးမး, တဘၣ်မၤတဂ့ၤမး, မ့ၢ်တဲဝဲန့ၣ် အသူၣ်ကလီၤသးကလီၤ, အသူၣ်ကကၢ်သးကလီၤဆိအီၤ, အဃိဒီးအဝဲပာ်တ့ၢ်အပျဲၢ်ခံဂၤလၢကစၢၢ်ခီၣ်ထံးလီၤ. အဝဲအံၤ, ဒီးတုၤလၢတၢ်ဆၢကတီၢ်ဘၣ်လီၤဒီး မူခိၣ်ကလူးတဲလီၤ, တဘၣ်ယူာ်ထီၣ်နစုလၢဖိသၣ်အလိၤတဂ့ၤ, ဒီးမၤအီၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, ခဲကနံၣ်ယသ့ၣ်ညါလၢနပျံၤယွၤ, ယမၤန့ၢ်နဖိခွါ, နဖိခွါထဲတဂၤဃီန့ၣ် နတညၣ်ဘၣ်. ဒီးပမ့ၢ်ကွၢ်က့ၤလၢမုၣ်ကမဲလၢစၤရဖးသး, မုၣ်ကမဲဧါန့ၣ်တညၣ်ဂီၢ်ဘၣ်. ကိၢ်တ့ၢ်လီၤတတၢၢ်ဒုၣ်လီၤ, သိတစဲးဖိလီၤ. ဘၣ်ဆၣ်နာ်က့န့ၣ် ကစၢ်ယွၤပျၢ်လီၤဝံ, ဝံဟဲလၢအအိၣ် ဝံတဲဒၣ်မၤဆိကိၣ်ဘ့ၣ်ဘၣ်လၢယဂီၤန့ၣ်, တညၣ်ဘၣ်. မ့မ့ၢ်ယၤဒ်ကိၢ်တ့ၢ်တစဲး ပအီၣ်ပဒီဖိမိၢ်ခံဂၤလီၤန့ၣ်, ဘၣ်ဆၣ်အဝဲမၤဝဲ မၤဆိဝဲကိၣ်ဘ့ၣ်ဘၣ်လၢယွၤအဂီၢ်, အဃိဒီး ကစၢ်ယွၤဆိၣ်ဂ့ၤအီၤ, ဒီး 3 နံၣ် 6 လါအတီၢ်ပူၤ တၢ်သၣ်ဝံၤလီၤဒိန့ၣ်, အဝဲတလဲၤခီဖျိဘၣ်ဘၣ်, အီၣ်ဘၣ်ဝဲ, ကိၣ်တတၢၢ်ဒုၣ်သိတစဲးန့ၣ်တလၢာ်နီတဘျီ, အဝဲအံၤ မ့ၢ်လၢအသးတဒ့ဒီး, အသးတဒ့ဒီးဘၣ်, တပျံၤဘၣ်, တပံာ်ဘၣ်, ဒီးအဝဲ ခီပညီန့ၣ် တဂ့ၢ်လိာ်ဝဲဘၣ်န့ၣ်လီၤ. မုၣ်ကမဲ အိၣ်ဒ်အန့ၣ်တဂၤ, အတိၤလီၤ, တိၤခံကးဖိလီၤ. ဒီးခံကးဖိန့ၣ်လဲၤတ့ၢ်နုာ်တၢ်မၤဘူၣ်န့ၣ်လၢာ်လီၤန့ၣ်, ဘၣ်ဆၣ်သနာ်က့န့ၣ် လဲၤတ့ၢ်နုာ်ဝဲလီၤ. အဃိဒီးကစၢ်ခရံာ်တဲဒၣ်, ပှၤလၢအဟဲလဲၤဟ့ၣ်တၢ်မၤဘူၣ်အကျါန့ၣ် ပှၤအါကတၢၢ်မတၤလဲၣ်ဧါ, ပှၤတဲတဂၤတဂၤ, အဝဲတဲတမ့ၢ်ဧါ, မုၣ်ကမဲဝဲန့ၣ်ဟ့ၣ်တၢ်အါကတၢၢ်လီၤ. အတိၤအိၣ်လီၤခံကးဖိလီၤ. လဲၤဟ့ၣ်ဝဲန့ၣ်အတၢ်လၢာ်စီလီၤ. အဝဲအံၤ မ့မ့ၢ်ပှၤအဂၤန့ၣ်ဟ့ၣ်ဒၣ်တၢ်အဘျဲၣ်အစဲၤလီၤ. အဃိဒီး 1 မိၤၡ့အဆၢဒိၣ် 24 ဆၢဖိ 66 တုၤလၢ 67, ဒီးတၢ်အကုၢ်အပှၤစံးတတဲလီၤစီၤအံၤစဲး လၢကယဲၢ်တၢ်လၢအမၤဝဲခဲလၢာ်လီၤ. ဒီးစီၤအံၤစဲးဆှၢအီၤဆူအမိၢ်နီၢ်စၤရါအဒဲပူၤ, ဒီးဟံးန့ၢ်နီၢ်ရံပကၤ, ဒီးအဝဲဒၣ်ကဲလၢအမါ, ဒီးစီၤအံၤစဲးအဲၣ်အီၤ, ဒီးဘၣ်တၢ်မၤမုာ်မၤခုၣ်အီၤလၢအမိၢ်သံအလီၢ်ခံန့ၣ်လီၤ. စီၤအံၤစဲးနာ်က့ တမ့ၢ်ပှၤညၣ် အပၢ်မၢဒၣ်အကုၢ်အပှၤအခိၣ်တဂၤန့ၣ် မ့ၢ်လဲၤဃုန့ၢ်အဖိခွါအမါလၢအကစၢ်အထံအကီၢ် အကစၢ်အဆွေမျိုး, စီၤအံၤစဲးတလဲၤပိာ်အခံဘၣ်. ဒီးပိာ်မုၣ်ဝဲန့ၣ်ကွၢ်ဂ့ၤဧါတဂ့ၤဧါ မ့ၢ်တထံၣ်ဘူးနီတဘျီန့ၣ်, ဘၣ်ဆၣ်ဒ်အပၢ်တဲအီၤအသိးန့ၣ် အဝဲအၢၣ်လီၤဝဲ ဝ့ၢ်မ့မ့ၢ်ယၤဒ်ဂၤ မ့ၢ်ယအဲၣ်ကဘူၣ်ဧါတဘူၣ်ဧါ, ဘၣ်မနုၤလဲၣ် မ့ၢ်ဒိၣ်တၢ်ဂ့ၤတဂ့ၤဧါန့ၣ် ထါဘၣ်ဒီး အသးဂ့ၤကီးဧါ တဂ့ၤကီးဧါ, မ့ၢ်အတၢ်သကဲးပဝးအိၣ်ဒ်လဲၣ်, ဒီးမ့ၢ်ပိာ်မုၣ်ဒ်လဲၣ် မ့ၢ်နတထံၣ်ဘူးနီတဘျီန့ၣ်, ဘၣ်ဆၣ်သနာ်က့န့ၣ် အဝဲတညၣ်ဘၣ်, အဝဲတူၢ်လိာ်ဝဲ, ဒီးတၢ်ခဲလၢာ်န့ၣ် ဘၣ်လီၤဘၣ်စးဝဲဒၣ်န့ၣ်လီၤ. လံာ်လူၤကၣ်အဆၢဒိၣ် 5, 11, ဒီးယ့ၣ်ၡူးစံးဘၣ်စီၤၡံမိၣ်, ပျံၤတၢ်တဂ့ၤ, တုၤအံၤဆူညါ တုၤအံၤဆူညါန့ၣ် နကဖီၣ်န့ၢ်ပှၤကညီလီၤ. ဒီးတုၤအထိထီၣ်အကဘီလၢခိဒီး, အဝဲသ့ၣ်ဟးသဒၣ်အတၢ်ခဲလၢာ် ဒီးပိာ်ထီၣ်အခံလီၤ. စီၤၡံမိၣ်နာ်က့န့ၣ် တညါဂီၤဘၣ်. တုၤမ့ၢ်အထံၣ်ကစၢ်ခရံာ်မၤတၢ်လီၤလးဝံၤန့ၣ်, ထိထီၣ်အချ့ဒီး ပာ်တ့ၢ်ဝဲတဘျီဃီ, အဒိန့ၣ်မ့ၢ်က့ၤအါဒံးလၢဟံၣ်မ့ၢ်နီၤ, အခဲအံၤယချ့အိၣ်ဖဲအံၤ, စၢ်အိၣ်ဖဲအံၤ, ပှၢ်အိၣ်ဖဲအံၤ, ယပာ်တ့ၢ် ယကပိာ်ကစၢ်ခရံာ်ခံလီၤ. တပာ်တတဲတၢ်နီတမံၤ ပာ်တ့ၢ်ဝဲသတူၢ်ကလာ်ပိာ်ထီၣ်ကစၢ်ခရံာ်ခံလီၤ. ပှၤရဲနာ်က့ ပှၤတညါဘၣ်နီၤ. အဃိဒီး အဝဲအံၤ မ့ၢ်ပှၤသ့ၣ်တဖၣ်လၢအသးတဒ့ဒီး, အသးတဒ့ဒီးဘၣ်, ပိာ်ထီၣ်ဝဲဒၣ်ကစၢ်ခရံာ်အခံန့ၣ်လီၤ. ဝံယၡါယၤအဆၢဒိၣ် 6 အဆၢဖိ 8, ယနၢ်ဟူယွၤအကလုၢ်စံးဝဲဒၣ်, ယကမၢလီၤမတၤတဂၤလဲၣ်, ဒီးမ့ၢ်မတၤကလဲၤလၢပဂီၢ်လဲၣ်, ဒီးယစံးကွၢ်ကွၢ်, ယၤလီၤ, မၢလီၤယၤတက့ၢ်. ဝံယၡါယၤနာ်က့န့ၣ် တမ့ၢ်ပှၤညၣ်ဘၣ်, အဝဲအံၤ ကွၢ်ကွၢ်, ယၤလီၤ, မၢလီၤယၤ, ဒီးယသ့ၣ်နီၣ်လၢပမၤမံၤ, ပမၤမံၤသရၣ်မုၣ်ဖှါဒိၣ်, ဒီးပကီၢ်ခိၣ်သရၣ်ဒိၣ်ဝါဝါတ့ၢ်, 70 ဘျဲၣ်လံနီၤ, ဒီးခံသၢပှၤတဲဘၣ်ကလဲၤဆူ ဆၣ်မုၢ်ပၢၤကရူၢ်လီၤ, မတၤကလဲၤလဲၣ်, သးဝဲသးကလဲၤ, သးတံၢ်ကဲၤ, ဒီးပလဲၤ December ဖဲန့ၣ် ပလဲၤသၢဂၤ, ယၤဒီး ပကီၢ်ခိၣ်ခံဂၤ, ပလဲၤတုၤကပၤထးလီၤ, ပလဲၤဒီးစဲးကဲးန့ၣ်, ဒီးဒီးပဖီၣ်ဖီၣ်ပစုဒ်န့ၣ်, နစံၣ်လီၤဘျီနဂၤဒံၣ်ဃ့, နစုဂၤန့ၣ် နဘၣ်မၤကယီကယီ, တၢ်တခါအံၤသကးပသ့ဒီတဘ့ၣ်ညါ, ဒီးတၢ်ကထီၣ်ဒီးကီကီ, တၢ်ကလီၢ်ဒီးကီကီ, နဟးလၢနခီၣ်ဒီးနဟးတကဲ, ဒီးယကွၢ်အဝဲသ့ၣ်ခံဂၤန့ၣ် သးပှၢ်မနုၤညါ, ကဲထီၣ်တၢ်ကီတၢ်ခဲမနုၤ, ဘၣ်ဆၣ်သနာ်က့န့ၣ် အသးတံၢ်န့ၣ် အိၣ်ဒိၣ်န့ၢ်ယၤဒံး, အဃိဒီး တညၣ်, ပခိၣ်ပနၢ်အံၤန့ၣ် တညၣ်, ပမၤမံၤဖှါဒိၣ်နာ်က့ တမ့ၢ်ပှၤအညၣ်, ဒီးကျဲးစၢးဝဲသပှၢ်ကတၢၢ်, ဒီးပဟး, မၤကဒီတလါညါဒၣ်လဲာ် တၢ်ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. ခံဘီတဘီ, ပှၤလၢအဂ့ၢ်လိာ်ယွၤတဖၣ် ခံမိၤၡ့အဆၢဒိၣ် 3 အဆၢဖိ 4 တုၤလၢ 16 ဖဲန့ၣ် ပမ့ၢ်ဖးအီၤ ပကထံၣ်ဘၣ်လၢစီၤမိၤၡ့စံးဘၣ်ယွၤ, ယဲဒၣ်အံၤယမ့ၢ်အီၤမတၤတဂၤလဲၣ်, ယမ့ၢ်မတၤလၢယကလဲၤဆူဖၤရိၤအအိၣ်လဲၣ်, ဒီးယကဘၣ်လဲၤဖဲန့ၣ် ယကဘၣ်မၢ ပှၤအဲၤကူပၡရ့လးဖိဟးထီၣ်လၢကီၢ်အဲၤကူပတူးအပူၤန့ၣ်, ယမ့ၢ်အီၤမတၤလဲၣ်. ယတမ့ၢ်ပှၤလၢအနံၤတူၢ်တၢ်ကီဘၣ်, ယတမ့ၢ်အီၤပှၤခိၣ်ပှၤနၢ်တဂၤဘၣ်. အဝဲငြင်းပယ်ဝဲ, ကစၢ်ယွၤတဲဒၣ်တမ့ၢ်ဘၣ်, ယဃုထၢထီၣ်နၤ, နကဘၣ်လဲၤလီၤ. သးလဲၤတသ့ဘၣ်, သးကတိၤတဘၣ်ဘၣ်, ငြင်းပယ်ဝဲ. ဒီးဖဲန့ၣ်န့ၣ် ကစၢ်ယွၤတဲအီၤ, တၢ်မနုၤအိၣ်ဒီးနၤလဲၣ်, အိၣ်ဒီးနီၣ်ထိဘိ ယကအိၣ်ဒီးနၤ. အဝဲငြင်းဝဲ, ငြင်းပယ်ဝဲကစၢ်. လံာ်မးသဲအဆၢဒိၣ် 8, 21, ဒီးပှၤလၢအပျဲၢ်အဘီၣ်အကျါအဂၤတဂၤစံးဘၣ်အီၤ, ကစၢ်ဧၢ, ဒုးက့ၤဆိဒၣ်ကလုာ်ယၤ, ဒ်သိးယကခူၣ်လီၤကွံာ်ယပၢ်တက့ၢ်. ဒီးယ့ၣ်ၡူးစံးဘၣ်အီၤ, ပိာ်ယခံတက့ၢ်. ဒီးမ်ပှၤသံတဖၣ်ခူၣ်လီၤကွံာ်အပှၤသံဒၣ်ဝဲတက့ၢ်. တၢ်ခါ တဲာ်မ့ၢ်နဲယၤဂီၢ်, ကစၢ်ခရံာ်အတၢ်ကတိၤ, အဃိယပၢ်လၢတချုးသံအဆၢကတီၢ်န့ၣ်, ပဒီမါဝၤခံဂၤပဟးန့ၣ်, အဝဲတဲ, ကွၢ်လၢ, ကွၢ်တၢ်ဆူလီၢ်ခံနီတမံၤတဂ့ၤ. ယသ့ၣ်နီၣ်သုလၢတၢ်ထုကဖၣ်လီၤ. စးထီၣ်လၢသုခါလီၤသုခီၣ်ဆူ ကစၢၢ်ခိၣ်န့ၣ်, ယသ့ၣ်နီၣ်သုတၢ်ထုကဖၣ်ကိးဂီၤဒဲးကိးဟါဒဲးလီၤ. ဒီးတဘၣ်ကွၢ်လီၤသုလီၢ်ခံတဂ့ၤ. ပှၤမ့ၢ်သံန့ၣ်, ယမ့ၢ်သံန့ၣ်, ပှၤသံကခူၣ်လီၤကဒါဝဲအသးလီၤ. ယပၢ်န့ၣ် အဝဲတဲအပျၢ်လီၤ. အဃိဒီးတဘျီတဘျီပတၢ်အိၣ်မူန့ၣ်, ပအဲၣ်ဒိးငြင်းဆန်, ပအဲၣ်ဒိးဂ့ၢ်လိာ်ကစၢ်ယွၤ, ကစၢ်ယွၤမ့ၢ်ဃုထၢပှၤဒီး ပတအဲၣ်ဒိး, ပတအဲၣ်ဒိး, ဘၣ်မနုၤလဲၣ်န့ၣ် တၢ်တခါအံၤ ပမၤအီၤတထီၣ်ဘးဘၣ်, ပမၤအီၤတန့ၢ်ဘၣ်, ပလဲၤအီၤတမုာ်ဘၣ်, န့ၣ်ပအဲၣ်ဒိးညဲ. အဃိဒီး ပဘၣ်သံကွၢ်ဆိကစၢ်ယွၤ, တၢ်လၢဘၣ်ကစၢ်ယွၤအသးဒ်လဲၣ်ဒ်လဲၣ်အီၤန့ၣ် ပဘၣ်သံကွၢ်ဆိကစၢ်ယွၤန့ၣ်လီၤ. မ့မ့ၢ်ပသရၣ်တဂၤ အိၣ်လၢကီၢ်ဆီထံပူၤလီၤ. အဝဲ တဘျီအခါန့ၣ်ကၠိသရၣ်, ဒီးအဝဲ ပှၤလဲၤတဲအီၤ နပၢ်န့ၣ်အသးပှၢ်လံ, နဘၣ်မၤက့ၤတၢ်လၢနပၢ်လီၢ်လီၤအသး. မ့မ့ၢ်တၢ်အိၣ်ဖှိၣ်သရၣ်တၢ်မၤခါဒုး ပံၣ်သးတမၤ, ပှၤဒုးအီၣ်နၤဒီးပှၤကတိၤနၤတပျၢ်မးတတၢ် အဃိန့ၣ်သးတမၤ, ဒီးပှၤလဲၤတဲအီၤတဂၤဝံၤတဂၤ တဂၤဝံၤတဂၤ, အဂၤအါထီၣ်ဘျီဒီး အဝဲတဲဒၣ်, ကစၢ်ယွၤမ့ၢ်ဟဲလီၤတဲသးလၢကိၢ်တၢ်အံၤမး, သးကနၣ်သးကမၤ, ဒီးဖဲန့ၣ်န့ၣ် အဝဲ အပၢ်သံ, အပၢ်သံဝံၤအမိၢ်သံ, အမိၢ်သံဝံၤဒီး အပုၢ်တဂၤသံ, အပုၢ်သံဝံၤဘျီဒီးအဖိ, အဖိအန့ၣ် လ့ၣ်မ့ၣ်အူတၢ်သံအီၤ, တဘျီန့ၣ် တုၤလၢအဖိဘျီန့ၣ် အဝဲအိၣ်တသ့လၢၤ, အိၣ်တသ့ဘျီဒီး ဃ့ၢ်ဆူလၢၢ်ဒိၣ်ဖဲန့ၣ် တီၢ်လီၤဘါထုကဖၣ်, ဘျီအိးထီၣ်ဝဲဒၣ်, အိးထီၣ်လံာ်စီဆှံတဲဒၣ် ကစၢ်ယွၤကတိၤတၢ်ဒီးယၤ, ဖဲန့ၣ်ဘျီအိးထီၣ်ဝဲလံာ်စီဆှံဝံၤတဘျီကွၢ်လီၤဝဲ, ထံၣ်လၢဝံယၡါယၤအဆၢဒိၣ် 44 အဆၢဖိ 1 တုၤလၢ 2, ဒီးခဲကနံၣ်အံၤ ကနၣ်ယခ့ယပှၤယၤကိာ်ဧၢ, ဒီးအံၣ်စရ့လးလၢယဃုထၢအီၤတဂၤဧၢ, ယွၤလၢအတ့လီၤနၤ, ဒီးတ့လီၤနၤလၢတၢ်ဒၢလီၤပူၤလံၤလံၤ, ဒီးကမၤစၢၤနၤတဂၤစံးဒ်အံၤ, ပျံၤတၢ်တဂ့ၤ, ယခ့ယပှၤယၤကိာ်ဧၢ, ဒီးယၡူရိၣ်လၢယဃုထၢအီၤတဂၤဧၢ. တဘျီဒီးအဝဲဖုးဘၣ်သး, ဝ့ၢ် ကစၢ်ယွၤဃုထၢထီၣ်သးလၢမိၢ်ဒၢလီၤပူၤလံၤလံၤဧၢ. စးထီၣ်ဖဲန့ၣ် အဝဲတူၢ်လိာ်က့ၤဝဲ, ဒီးကွၢ်က့ၤတၢ်အိၣ်ဖှိၣ်တုၤလၢခဲအံၤန့ၣ်လီၤ. အဃိဒီးပတၢ်အိၣ်မူတဘျီဘျီန့ၣ် ကစၢ်ယွၤဃုထၢပှၤန့ၣ် ပတသ့ၣ်ညါ, ပတသ့ၣ်ညါအဃိဒီး ပညဲဆၣ်ဘၣ်ဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပတၢ်အိၣ်မူ ပဘၣ်မ့ၢ်ပှၤသ့ၣ်တဖၣ်လၢအသံကွၢ်ကစၢ်ယွၤ, ဒီးတၢ်မၤဝဲအံၤန့ၣ် မ့ၢ်ဟဲလၢကစၢ်ယွၤဧါ, တမ့ၢ်လၢအဟဲလၢကစၢ်ယွၤလဲၣ်, ဘၣ်သံကွၢ်, ဒီးအခီပညီန့ၣ် ပသုတမ့ၢ်ပှၤလၢအဂ့ၢ်လိာ်ယွၤတဂ့ၤန့ၣ်လီၤ. သၢဘီတဘီအကတၢၢ်တဘီလီၤ. ပှၤလၢအမၤလီၤတံၢ်အသးဒီးယွၤတဖၣ်, တၢ်လၢကစၢ်ယွၤန့ၣ် မ့ၢ်ဒၣ်သးလီၤ. ယွၤမ့ၢ်သူၣ်မ့ၢ်သး, အဃိတၢ်လၢသးတခါအံၤန့ၣ် နထံၣ်အီၤတသ့ဘၣ်. ဒီးပဝဲ ပလီၤဂာ်ဒီးကစၢ်ယွၤန့ၣ် ပသး, ကစၢ်ယွၤအူသဖိန့ၣ်သးဝဲအံၤန့ၣ် အဝဲအံၤပလီၤဂာ်ဒီးယွၤ. အဃိဒီးတၢ်မၤမူတၢ်န့ၣ်မ့ၢ်သးလီၤ. တၢ်ညၣ်တဂိာ်တသီၣ်ဘၣ်တၢ်နီတမံၤဘၣ်. တၢ်ကတိၤလၢယစံးဘၣ်တဲဘၣ်သုန့ၣ်မ့ၢ်သးဒီးတၢ်မူလီၤ. ကစၢ်ခရံာ်အဝဲတဲဝဲဒၣ်. အဃိဒီးသးဝဲအံၤန့ၣ်ဘၣ်ဃးဒီးကစၢ်ယွၤ, သးဝဲအံၤဒီးကစၢ်ယွၤန့ၣ် ဒ်သိးသိးလီၤအသး. အဃိဒီးပထံၣ်အီၤတသ့ဘၣ်, အဃံတအိၣ်ဘၣ်, ပိာ်မုၣ်ပိာ်ခွါတအိၣ်ဘၣ်, သံတသ့ဘၣ်. အဃိဒီး သးဝဲအံၤန့ၣ် သံတသ့ဘၣ်အဃိန့ၣ် လရာ်အိၣ်, လရာ်အိၣ်အဃိဒီး သးဝဲအံၤသံတသ့အဃိ ကဘၣ်က့ၤနုာ်ဆူလရာ်အိၣ်. ပှၤလၢအတစူၢ်တနာ်တသ့ၣ်ညါထူသ့ၣ်ညါယွၤန့ၣ်, အဃိဒီး ပှၤကလုာ်ခဲလၢာ် တၢ်ဘါခဲလၢာ်န့ၣ် လရာ်န့ၣ်အိၣ်ဝဲ, လရာ်အိၣ်အဃိန့ၣ် အဝဲအံၤ တၢ်မူအသးန့ၣ်အိၣ်. အဃိဒီးပနီၢ်ခိတခါအံၤအီၤဒုး မီကိၣ်လီၤ, ပက့ၤ မီကိၣ်ဒီး ပကက့ၤဆူဟီၣ်ခိၣ်လာ်ဒီး ပကဟါမၢ်, မ့မ့ၢ်နီၢ်သးတခါန့ၣ် သံတသ့ဘၣ်. အဃိဒီး ပဘၣ်မၤလီၤတံၢ်က့ၤပသးဒီးယွၤ, ကစၢ်ယွၤပထံၣ်တတုာ်ကွၢ်တဖျါဘၣ်အဃိန့ၣ် ပဘၣ်မၤလီၤတံၢ်ပသးဒီးယွၤန့ၣ်လီၤ. စံၣ်ညီၣ်ကွီၢ်အဆၢဒိၣ် 13 အဆၢဖိ 8, ဒီးစီၤမၤနိဃ့ကညးယွၤ ဒီးစံးဝဲဒၣ်, အိယကစၢ်ဧၢ, မ်ယွၤအပှၤကညီလၢနမၢလီၤတဂၤန့ၣ် ဟဲက့ၤကဒီးဆူပအိၣ်, ဒီးပကမၤဖိသၣ်လၢအကအိၣ်ဖျဲၣ်တဂၤဒ်လဲၣ်ဒ်လဲၣ်န့ၣ် သိၣ်လိပှၤတက့ၢ်. မူခိၣ်ကလူးတဲဘၣ်အမါဝံၤလံ. အမါဟဲက့ၤတဲဘၣ်အီၤ, အဝဲနာ်ဝဲ ကစီဒီဘၣ်ဆၣ်သနာ်က့ အဲၣ်ဒိးသ့ၣ်ညါဝဲလီၤတံၢ်လီၤဆဲး, အဝဲဒီးအဝဲမၤလီၤတံၢ်က့ၤဝဲ, အိ ယွၤအပှၤကညီဧၢ, ဟဲက့ၤကဒါကဒီးအသီတဘျီ, ဒ်သိးပကမၤဖိသၣ်ဒ်လဲၣ်ဒ်လဲၣ်န့ၣ်, ဒ်သိးပကသ့ၣ်ညါအဂီၢ်, အဝဲဃ့ကဒီးဝဲ, မၤလီၤတံၢ်က့ၤဝဲ, လၢမူခိၣ်ကလူးဟဲတဲဘၣ်ကဒီးအသီတဘျီန့ၣ်လီၤ. စံၣ်ညီၣ်ကွီၢ်အဆၢဒိၣ် 7 အဆၢဖိ 36, 39, ဒီးစီၤကံဒအိၣ်စံးဘၣ်ယွၤ, မ်နသးထီၣ်အသုတကဲထီၣ်ဘၣ်ယၤတဂ့ၤ. ယကကတိၤတၢ်ထဲတဘီအံၤလီၤ. ဒုးမၤကွၢ်ယၤလၢနၤထဲတဘျီအံၤလၢသိအဆူၣ်တလိၣ်န့ၣ်တက့ၢ်. မ်တၢ်ဃ့ထဲလၢသိအဆူၣ်တလိၣ်အလိၤန့ၣ်, ဒီးပစီၤထံအိၣ်လၢဟီၣ်ခိၣ်န့ၣ်ခဲလၢာ်တက့ၢ်. အဝဲတဲလၢမဲာ်ညါတဘျီလံ. နမ့ၢ်အဲၣ်ဒိးလၢယကဒုးတၢ်, နမ့ၢ်အဲၣ်ဒိးလၢယဘၣ်ဂဲၤဆၢထၢၣ်လဲၤဒုးတၢ်န့ၣ်, မ်သိအဆူၣ်ဘဲဝဲအံၤန့ၣ်, ပစီၤထံကလီၤဘၣ်စီၤအီၤခဲလၢာ်, အကပၤန့ၣ်ကဘၣ်ဃ့ဝဲ, ဒီးမၤဝဲလၢအိၣ်တနၤဝံၤလံ. အတၢ်ဘဲန့ၣ်ဘၣ်စီၤဝဲ, သိအဆူၣ်န့ၣ်ဘၣ်စီၤဝဲ, ဆံးဝဲန့ၣ်, ထံန့ၣ်, ထံအဲလီၤ. ဘၣ်ဆၣ်သနာ်က့န့ၣ် အတၢ်တလီၤတံၢ်, ဒီးတဲကဒီး မ်နသးသုတထီၣ် နသးသုတကဲထီၣ်တဂ့ၤ. အသီတဘျီဖိ, အသီတဘျီန့ၣ် မ်သိဆူၣ်ဝဲအံၤန့ၣ် ကဃ့ထီၣ်ဟီၣ်ခိၣ်အကပၤန့ၣ် ကဘၣ်စီၤ, ဒီးဒ်အဝဲတဲအသိးန့ၣ်, ဒီးတၢ်မၤအသးဒ်န့ၣ်လီၤ. ဖဲန့ၣ်မးအဝဲနာ်ဝဲ, အဝဲအံၤ တမ့ၢ်လၢ အခီပညီန့ၣ် ဘှံးဘှးထီဘၣ်. မ့မ့ၢ်တခီန့ၣ် အဝဲမၤလီၤတံၢ်အသးလၢယွၤန့ၣ်လီၤ. ယိၤဟၣ်အဆၢဒိၣ် 20, 24, 25, ဒီးဖဲယ့ၣ်ၡူးဟဲန့ၣ်, ပှၤလၢပှၤ 12 ဂၤအကျါ, စီၤသိၤမါကိးဝဲလၢစီၤဒံဒူမူတဂၤ တအိၣ်ဘၣ်ဒီးအဝဲသ့ၣ်ဘၣ်. မၤသးဒ်န့ၣ်ဒီး အပျဲၢ်အဘီၣ်တဖၣ်စံးဘၣ်အီၤ, ပထံၣ်ဘၣ်လံကစၢ်န့ၣ်လံ. ဒီးအဝဲဒၣ်န့ၣ်စံးဆၢအီၤ, ယမ့ၢ်တထံၣ်ဘၣ်ထးအလီၢ်လၢအစုလၢ်ပူၤ, ဒီးယမ့ၢ်တအူဘၣ်အပူၤလီၢ်လၢယစုနၢ, ဒီးယမ့ၢ်တဘုးဘၣ်အကပၤအပူၤလီၢ်လၢယစုဘၣ်ဒီး, ယတနာ်ယဲဘၣ်. တၢ်တနာ် အဃိဒီးအဝဲ တုၤလၢကစၢ်ခရံာ်ဒီး ကစၢ်ခရံာ်တဲစီၤသိၤမါ, ကွၢ်လၢယစုလၢ်, ဘုးကွၢ်ယကပၤ, ဖဲန့ၣ်မးအဝဲတဲ ယကစၢ်ဒီးယယွၤ. အဃိဒီးတမ့ၢ်လၢအန့ၣ်ဘၣ်, အဝဲမၤလီၤတံၢ်အသး, မၤလီၤတံၢ်အသးဒီးယွၤ. အဃိဒီးပတၢ်အိၣ်မူစ့ၢ်ကီး, နၤယၤပဝဲပမ့ၢ်ပှၤဟီၣ်ခိၣ်ဖိလီၤ. ပကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်, ပသ့လံာ်သ့လဲၢ်ထဲလဲၣ်ထဲလဲၣ်, တၢ်လၢကစၢ်ယွၤန့ၣ် တဘၣ်ဃးဒီးပှၤကူၣ်ဘၣ်ကူၣ်သ့ဒီးပှၤသ့လံာ်သ့လဲၢ်, ဒီးယကွၢ်ပှၤဒိစၤကါဒီး ကလုာ်ဂၤဒ်န့ၣ်, ယဆိကမိၣ်လၢကန့ၢ်ဘွဲ့လီၤကွၢ်. ဘၣ်ဆၣ်န့ၣ် အဘါတချီခံတၢ်ဂီၤန့ၣ် ဘါတချီဝဲ, အီ တသ့ၣ်ညါဝဲဘၣ်. အသးလၢအခံန့ၣ် တအိးထီၣ်အသး, အသးန့ၣ် အမဲာ်တကပီၤထီၣ်ဘၣ်. အဃိဒီးအတၢ်သ့ၣ်ညါလၢအတအိၣ်န့ၣ်, တၢ်ဝဲအံၤတမ့ၢ်ယွၤဘၣ်န့ၣ် တသ့ၣ်ညါဝဲဘၣ်. ဆိကမိၣ်ဒၣ်လီၤ. ဒ်အမိၢ်ပၢ် ဒီပုၢ်ဒီဝဲၢ်အမိၢ်အပၢ်ဖံဖုဘါတ့ၢ်အသိးန့ၣ် အဝဲသ့ၣ်ဘါဝဲ. အပှဲၤမ့ၢ်န့ၢ်ထဲလဲၣ်ထဲလဲၣ်, မ့ၢ်ကူၣ်ဘၣ်ကူၣ်သ့, မ့ၢ်ကဲထီၣ် ပှၤကူၣ်ဘၣ်ကူၣ်သ့ဒိၣ်တၢ်ဂ့ၤထဲလဲၣ်ထဲလဲၣ်, အကျိၣ်စ့အါထဲလဲၣ်ထဲလဲၣ်, တဘၣ်ဃးဒီးတၢ်သ့ၣ်ညါ အဝဲအံၤ သးလၢအသ့ၣ်ညါတၢ်ဒ်အံၤန့ၣ် တအိၣ်လၢအပူၤ. အဃိဒီး ပတၢ်အိၣ်မူန့ၣ် ပှၤဖှီၣ်ဖိယာ်ဖိဂ့ၤ, ပှၤလၢအကျိၣ်အစ့တအိၣ်ဂ့ၤဂ့ၤ, ပှၤလၢအတသ့လံာ်သ့လဲၢ်ဂ့ၤဂ့ၤ, ဘၣ်ဆၣ်သနာ်က့န့ၣ် တုၤနသးအခီၣ်ဆ့ၣ်မ့ၢ်ဒုးနၢ်ပၢၢ်နၤ, နသးမ့ၢ်ဒုးထူပၢၢ်နၤန့ၣ်, အဝဲအံၤ နတၢ်သ့ၣ်ညါယွၤန့ၣ် ဂၢၢ်ကျၢၤဝဲလီၤ. အဃိဒီး ပတၢ်အိၣ်မူပဘၣ်မၤဂၢၢ်ကျၢၤ, ပဘၣ်မၤဂၢၢ်ကျၢၤပသးဒီးကစၢ်ယွၤန့ၣ်လီၤ. ဒီးလံာ်ယိၤဟၣ်အဆၢဒိၣ် 21, 15 တုၤလၢ 17 ဖဲန့ၣ်, ကစၢ်ခရံာ်သံကွၢ်ဝဲဒၣ်စီၤပ့းတရူး, နအဲၣ်ယၤဧါ, နအဲၣ်ယၤန့ၣ် သံကွၢ်ဝဲပှဲၤဒီးသၢဘျီ, ဘၣ်မနုၤဘၣ်သံကွၢ်ဝဲဒ်အံၤလဲၣ်, ဒီးမၤလီၤတံၢ်ဝဲ, မၤလီၤတံၢ်ဝဲ, ဘၣ်ဆၣ်သနာ်က့ဒီး စီၤပ့းတရူးန့ၣ် အဝဲယၤတဖျၢၣ်, တၢ်ပာ်ထီၣ်ထီသးအိၣ်လၢအပူၤ, တုၤလၢတၢ်ဆၢကတီၢ်ဘၣ်ဒီး ကစၢ်ခရံာ်တဲဒၣ် တချုးစီၤပၤအိၣ်အိးထီၣ်ပှဲၤဒီးသၢဘျီန့ၣ် နကသမၢယၤလီၤန့ၣ်, ဒီးတၢ်ခဲလၢာ်မ့ၢ်အမ့ၢ်အတီလီၤ. ဘၣ်ဆၣ်ကစၢ်ယွၤ, ကစၢ်ခရံာ်န့ၣ် မၤဂၢၢ်မၤကျၢၤဝဲဒၣ် အဝဲအတၢ်စူၢ်တၢ်, ဒီးဒ်သိးအဝဲကသ့ၣ်နီၣ်ထီၣ် မုၢ်ကိၢ်ဝဲတနံၤန့ၣ် အဝဲက ဖောက်ပြန်ယၤလီၤ. မုၢ်ကိၢ်ဝဲတနံၤန့ၣ် အဝဲကသမၢယၤ, မ့ၢ်သမၢယၤန့ၣ် ကသ့ၣ်နီၣ်ပီၢ်ယၢ်လီၤက့ၤဒ်အသးဒံး, အဝဲအံၤကစၢ်ခရံာ်မၤလီၤတံၢ်ဝဲဒၣ် စီၤပ့းတရူးန့ၣ်လီၤ. ဒီးပတၢ်အိၣ်မူပူၤ, ပတၢ်အိၣ်မူပူၤ, ပမ့ၢ်ပှၤဒ်လဲၣ်. တဂီၤညါအံၤ ပှၤလၢအဟဲ dawn prayer န့ၣ် တမ့ၢ်ပှၤအညၣ်နီတဂၤဘၣ်. သုပာ်တ့ၢ်တၢ်မံ, သုပာ်တ့ၢ်တၢ်မံ, တၢ်ခါတၢ်မံခါနမံမုာ်ဒိၣ်မး, ဂီၤခီအံၤန့ၣ်, ဂီၤခီန့ၣ် နမံမုာ်ဒိၣ်မး ဘၣ်ဆၣ်သုပာ်တ့ၢ်တၢ်မံ, ဒီးသုတဂ့ၢ်လိာ်ယွၤဘၣ်, သုတဂ့ၢ်လိာ်ယွၤဘၣ်, မ့မ့ၢ်ဒီးသုဟဲဆူယွၤအဂီၢ်ထံး, ဒီးသုမၤလီၤတံၢ်သုသးလၢယွၤအဃိန့ၣ်, ယနာ်သပှၢ်တၢၢ်လၢကစၢ်ယွၤကဆိၣ်ဂ့ၤသုလီၤ. ကတုၤလၢခံယအဲၣ်ဒိးအုၣ်သးတစဲးဖိဒ်လီၤ. ပက တချုးယကလဲၤတၢ်ဒံး, တၢတဘျီပလဲၤန့ၣ် ပလဲၤတုၤကပၤထးလီၤ, လၢလါ December, ဖဲန့ၣ်ပှၤကပာ်ထီၣ်ဝဲဒၣ် တၢ်မုၢ်ထီထါ, ဒီးထးလၢ်ခိၣ်သ့ၣ်တဖၣ်လၢတၢ်အိၣ်ဖှိၣ်န့ၣ် ပလဲၤတတုၤဧါ, ယၤဒီးသရၣ်ဒိၣ်ဝါတ့ၢ်ဒီးသရၣ်ဒိၣ်စီၤက့ၤ, ဒီးတၢ်ဒုးတၢ်ယၤအိၣ်ထီၣ်ဝဲ ကျဲဆူကပိာ်လိၤတၢ်တံာ်တၢၤအဃိဒီး ပဟဲက့ၤကဒါက့ၤ, မ့မ့ၢ်ခံဘျီတဘျီလီၤန့ၣ် ပှၤတဲယၤ တဘျီညါအံၤဒုးနဘၣ်လဲၤလီၤ. ယတဲမ့ၢ်ယကလဲၤ, ဘၣ်ဆၣ်ယကလဲၤဒၣ်ယတၢ်လီၤ. ဒီးယမ့ၢ်ဟးပှၤအါန့ၣ်, ပမ့ၢ်ဟးလၢပှၤအါဘျီဒီး အဝဲသ့ၣ်အီၤကလဲၤဝဲဒၣ်ဆူကျဲအန့ၣ်တဘိ, ဘျီဒီး ယဲယကဘၣ်လဲၤထီၣ်ကဒီး တၢ်ကီတၢ်ခဲဘၣ်, ယွၤယကလဲၤလၢဖၠါလါဖဲအံၤလီၤ. ဒီးယဘါထုကဖၣ်ကစၢ်ယွၤမၤစၢၤယၤ, ကစၢ်ယွၤအိၣ်ဒီးယၤ, ကစၢ်ယွၤအိးထီၣ်န့ၢ်တၢ်ဆိၣ်ဂ့ၤကျဲ, ယကလဲၤတၢ်ဝဲအံၤန့ၣ် တမ့ၢ်တၢ်အညီ, ဘၣ်ဆၣ်ကစၢ်ယတုၤယဘါထုကဖၣ်, ယဘါထုကဖၣ်တလါ, ယကလဲၤတၢ်အဂီၢ်န့ၣ် ယဘါထုကဖၣ်တလါဘျဲၣ်ညါ, ယဘါထုကဖၣ်ဝံၤဘျီဒီး တၢ်ဖိဒိၣ်ခွါတဂၤန့ၣ် အိၣ်လၢပနၢ်ယပၢၢ်ခိၣ်န့ၣ် ဟဲဆှၢဝဲဒၣ်ယဖိဒိၣ်မုၣ်, ယဖိဒိၣ်မုၣ်လဲၤသိၣ်လိတၢ်ဖဲန့ၣ် ဟဲဆှၢဝဲဘျီဒီး တဲဒၣ်ဘါကျဲတဘိဒီးအတံၤဧၢ, ယသးဆါတ့ၢ်ယ cycle တခိၣ်, အဘျီဒီး ယတဲဘၣ်မနုၤလဲၣ် အါလၢ်လၢ်ကျဲတဘိဒီး သးက့ၤတဘူၣ်လၢၤဘၣ်, သးဒီ cycle တကဲ, ယတဲမ့မ့ၢ်ဒ်န့ၣ်န့ၣ် အိၣ်ခိးယၤ, ယကလဲၤထီၣ်, အဃိဒီးလါမၤရှး 24, 25 ဖဲန့ၣ် ယကလဲၤထီၣ်, အဃိဒီး ယကဘၣ်လဲၤဟ့ၣ်တၢ်သိၣ်လိလၢ ရွှေကျင်ကရူၢ်အဃိန့ၣ် အိၣ်ခိးယၤနီၤ. လီၤတဲာ်ဒၣ် အတံၤ ယကအိၣ်ခိးနၤလီၤ ယလဲၤဟ့ၣ်တၢ်သိၣ်လိဝံၤမး ယဟဲက့ၤလီၤဒီး ပပိာ်အခံပမၤဆူသုးက့ခံတပၤ, ပထီၣ်ဆူကါကျဲ, ပလဲၤတနံၤဃီလီၤ, တနံၤဃီတုၤလၢပနၢ်ပၢၢ်ခိၣ်, ဒီးတၢ်ခဲလၢာ်ဘၣ်လီၤဘၣ်စး, ဒီးတချုးလၢယလဲၤန့ၣ် ယဘါထုကဖၣ်ကစၢ်ယွၤဧၢ, ယ cycle တဂ့ၤလၢၤဘၣ်ကီး, ယ cycle ခိၣ်န့ၣ် တဂ့ၤ cycle လၢၤ, ဒီးယဖိဒိၣ်ခွါတဂၤန့ၣ် ဃ့ယၤ ယမၤတဘၣ်, ဒီးယတဲကစၢ်ယွၤဟ့ၣ်ယၤ cycle တခိၣ်, ဒီးမ့တမ့ၢ်အသီဆူဆူလီၤကီး ကွၢ်လီၤယဒီမ့ၢ်အဲၣ်ဒီးဝံၤလီၤ. ဒီးလၢအပူၤကွံာ်န့ၣ် ယဒီပုၢ်ဝဲၢ်စီၤၡၢထူနီၤ အဝဲဆှၢလီၤန့ၢ်ယၤစ့တဘျီ, ဒီးယဆိကမိၣ်လၢယကပှ့ၤ cycle, ဘၣ်ဆၣ်ဖဲန့ၣ်အဆၢကတီၢ်န့ၣ် တၢ်လီၤမုၢ်ပြံပြါ ဒူဖိသဝီဖိဒၣ်န့ၣ် ကအီၣ်ဘၣ်မ့ၤအဂီၢ်မးတညီ, ယမ့ၢ်ဒီ cycle အဝဲသ့ၣ်တအီၣ်ဘၣ်မ့ၤဆိယ့ ယသးကမုာ်ဧါ, အိ ယတဒီ cycle လၢၤ, ယပှ့ၤတၢ်လဲၤတၢ်ဘျီဒီး ယနီၣ်ဟ့ၣ် ပှၤဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဃ့ၢ်ဖျီသ့ၣ်တဖၣ်, အဃိဒီးတနံၤညါအံၤဒ်ယဃ့ဆိ ကစၢ်ယွၤမၤစၢၤယၤ, ကစၢ်အိၣ်ဒီးယၤ, ယလဲၤဘျီဒီး ယတဲဘၣ်တံၤသကိး တၢ်ပသကိးအိၣ်ပီၣ်န့ၣ်, ပတံၤဖိသကိးဖိပလဲၤတၢ်တဘျီညါ ကအိၣ်ပှၤဂၤ 30 ညါ, ဘျီပှၤရၢန့ၣ်သ့ၣ်ညါဝဲ, လၢယသးလီစဲးကဲးတခိၣ်ဘျီဒီး အဝဲတဲဒၣ်, တံၤဖျိ လၢန့ၣ် စဲးကဲးအိၣ်ဖဲန့ၣ်တခိၣ် ပာ်ဝဲဒၣ် 40000, လၢန့ၣ်တခိၣ်အီၤန့ၣ် 370,000, လၢန့ၣ်တခိၣ်အီၤန့ၣ် ပှဲၤကလး ပှဲၤကလး, ဒီးပှဲၤကလးမ့ၢ်နစ့မးတအိၣ်, နစ့တအိၣ်မ့ၢ်နလဲၤပှ့ၤ, ယတဲအီၤအကတီၢ်တဘၣ်ဒံးဘၣ်. အိၣ်လဲၤမ့ၢ်တုၤထံၣ်စဲးကဲးဘျီဒီး မၢအယၤလံ, ယတဲအီၤ အကတီၢ်တဘၣ်ဒံးဘၣ်, တဘၣ်တဲတဂ့ၤ, အကတီၢ်မ့ၢ်ဘၣ်ဟဲဒၣ်ဝဲလီၤ. အဝဲသ့ၣ်နာ်က့သူၣ်, အခီပညီန့ၣ် သူၣ်ဆူၣ်သးဆူၣ်စၢၤယၤန့ၣ်, ယဘါထုကဖၣ်, ယဘါထုကဖၣ်, ကစၢ်အိးထီၣ်တၢ်ဆိၣ်ဂ့ၤကျဲ တဆီဘၣ်တဆီတဆီ, ယလဲၤယဟီတရါဘၣ်တၢ်ဖျီန့ၣ်လွံၢ်ဘျီ, ယဟးဘၣ်တၢ်ဖျီဃုဖျီန့ၣ် ယဟီတရါဘၣ်လွံၢ်ဘျီ, ဒီးတၢ်စံးဘျုးန့ၣ် 11 ဘျီ ဒီးကစၢ်ယွၤဆိၣ်ဂ့ၤယၤလီၤလိၤလီၤလး, ယလဲၤ န့ၢ်တပီၢ်ဒီးယစူၢ်ဃာ်လီၤ, န့ၢ်ယဲၢ်ပီၢ်ဒီးယစူၢ်ဃာ်လီၤ, လၢကသ့ပယီၤမးန့ၢ်ဟ့ၣ်ပှၤတဟံးန့ၣ်, အလီၤစူၢ်တၢ်စ့ယိာ်, စူၢ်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 , ဒီးယလဲၤတဆီတဆီတုၤလၢ ဖဲထးလၢရၤထး, ဖဲန့ၣ်ဘျီဒီး ဖိဒိၣ်ခွါတဂၤန့ၣ် တဲဒၣ် အတံၤ, နစဲးကဲးန့ၢ်လံဧါ, တဲတန့ၢ်ဒံးဘၣ်, ကစၢ်တဟ့ၣ်ဒံးဧါ, ကစၢ်မ့ၢ်တဟ့ၣ်ဟ့ၣ် ယတက့ၤက့ၤ, ကစၢ်ယွၤ, ယတဲဃာ်နၤတလါဘျဲၣ်ညါ, နမ့ၢ်တဟ့ၣ်ဧါ ယတက့ၤ, အဘျီဒီးတဲဒၣ် အီ မ့မ့ၢ်ဒ်န့ၣ်န့ၣ်ဒီး ဟဲက့ၤပိာ်ယခံ, ပကက့ၤဟံး, ဒီးယတဲဒၣ် ဒိးထီၣ်ကါ, ဒီးပကဒိးထီၣ်ကါ ယတဲအီၤ ယစ့အိၣ်ဒၣ် 270,000 တပီၢ်လီၤ. အိၣ်ဘါထုကဖၣ်န့ၣ် ထီၣ်လၢကါပူၤန့ၣ် ဘါထုကဖၣ်, ကစၢ်ယွၤဆိၣ်ဂ့ၤနၤ လၢပှဲၤလီၤ. စဲးကဲးတခိၣ်န့ၣ် ပာ်ဝဲဒၣ် 320,000 န့ၣ်, ဘၣ်ဆၣ်နမ့ၢ်ဆီၣ်န့ၣ်ကန့ၢ် 310,000 ဒ်ကန့ၢ်, လီၤပအဲၣ်က့ၤ, ယထီၣ်လၢကါပူၤန့ၣ် ယဘါထုကဖၣ်, ယဘါထုကဖၣ်လီၤ တၢ်တဂၤဟဲဂီၢ်ထီၣ်စ့, ဂီၢ်ထီၣ်စ့လီၤ ဟ့ၣ်ယၤတၢ်မၤဘူၣ်ခံပီၢ်, ဟးန့ၣ် 270,000 သၢပီၢ်လံ. ဘါထုကဖၣ်, ဟဲက့ၤတုၤသရၣ်တဂၤဟ့ၣ်ယၤတၢ်မၤဘူၣ်ယဲၢ်ပီၢ်, ဟဲလိာ်ဒၣ်ခံပီၢ်လီၤ ကပှဲၤဒီး 300,000 အဂီၢ်. ဘါထုကဖၣ်, အိၣ်အနံၤတဂၤဟဲဟ့ၣ်ယၤတပီၢ်, လိတပီၢ်လီၤ ပကရှဲစဲးကဲး အဒ် ယတဲအီၤ ယဖိဒိၣ်မုၣ် ယစ့ခါဒု ကလိၣ်တမၢ အတမၢခါဒု ယကဟ့ၣ်နၤလၢစ့ပယီၤလီၤနီၤ တဲန့ၣ်, ကဲမ့မ့ၢ်ဒ်န့ၣ် ပကရှဲလီၤယတၢ်လိတပီၢ်ဧါ, တပီၢ်အဖံတဂၤန့ၣ် သးပှၢ်လံ ဟဲကနီၤကရဲၣ် ဟဲဟ့ၣ်ယၤတၢ်မၤဘူၣ်တပီၢ် လၢပကရှဲဒၣ်အခါ, အဃိတၢ်တခါယစ့စါက့ၤတဘၣ်, ကစၢ်ယွၤမၤတၢ်န့ၣ် လၢအကတီၢ်ဒၣ်ဝဲ, အဃိဒီးတၢ်လၢယအဲၣ်ဒိးတဲန့ၣ် ပဝဲပှၤခရံာ်ဖိဒ်လီၤ. ပမ့ၢ်ပှၤသ့ၣ်တဖၣ်လၢအလီၤစၢၤလၢပှၤခရံာ်ဖိတဆီတဆီဆီ ပဘျၢထံန့ၣ် ပသးတဘၣ်နီတမံၤ. ပဝဲလၢပစ့အိၣ်ဒီး ပစ့အိၣ်ဒီး ပစဲးကဲးဟးဂီၤတခိၣ် ပလဲၤပှ့ၤတခိၣ် တဘၣ်နီတမံၤ. သရၣ်တဂၤခဲအံၤပှ့ၤစဲးကဲးယဲၢ်ခိၣ်, တဲတၢ်တၢ်လီၤတဲာ်အကလီၢ် 200 ဘျဲၣ်, အတၢ်တဘၣ်နီတမံၤ, တကဲထီၣ်တၢ်အုၣ်အသး တၢ်စ့အိၣ်န့ၣ်, စ့အိၣ်စ့ၢ်ဒီး နပှ့ၤစဲးကဲးတခိၣ်တခိၣ်န့ၣ် တဘၣ်နီတမံၤ. အခဲအံၤမးတအိၣ်န့ၣ်, တအိၣ်လီၤဒီးနဘါထုကဖၣ်တၢ်လီၤလးမၤအသး နတအုၣ်ဘၣ်နသးမးနအိၣ်တသ့န့ၣ်, အဝဲ တၢ်မၤအသးလီၤလိၤလီၤလး. အဃိဒီး ယဟဲက့ၤန့ၣ် ယဟဲက့ၤဒီးလီၤ, ယဟဲက့ၤဒီးလီၤ, ယဟဲက့ၤအတဂၤ ယဟဲက့ၤဘျီယအိၣ်ခိးသရၣ်ဒိၣ်က့ၤဖး, သရၣ်ဒိၣ်က့ၤဖးန့ၣ် ယဟဲက့ၤဒီးလီၤတခိၣ်, ဟဲက့ၤဘျီတုၤလၢကျဲဖးဒံးဘျီ ပခွဲးလီၤပသး, အဝဲက့ၤဆူကျဲအဂၤတဘိ, ယဟဲက့ၤလီၤဆူဖဲအံၤတပၤ, ယဟဲက့ၤတုၤလီၤ ယတံၤသကိးဒီးထံၣ်ယၤလီၤတဲဒၣ်, ခွ့ သရၣ်ဖျိန့ၣ် ပလဲၤလံကစၢၢ်ခိၣ်တဘျုးဘျီပတဒီးဘၣ်, န့ၣ်နလဲၤတခီန့ၣ်ဟဲက့ၤဒီးလၢစဲးကဲး, ယတဲတဒ်သိးဘၣ်, သရၣ်ဒိၣ်ဒီးတၢ်မၢဖိန့ၣ်တဒ်သိးဘၣ်. ဘၣ်မနုၤလဲၣ် ဝဲပတချုးပလဲၤအခါန့ၣ် ပဘါထုကဖၣ်ဆိမ့ၢ်နီၤ, ပဘါထုကဖၣ်ဆိ ပမၤလီၤတံၢ်ပသးလၢကစၢ်ယွၤ, လီၤတံၢ်လီၤဆဲး, ပဃ့လီၤတံၢ်လီၤဆဲးဝံၤမး ပဟဲက့ၤဒီး, အဃိဒီးတၢ်တနံၤညါအံၤ တဂီၤညါအံၤ ပကမ့ၢ်ပှၤသ့ၣ်တဖၣ်လၢ မၤလီၤတံၢ်ပသးလၢယွၤ, မၤလီၤတံၢ်ပသးလၢယွၤ, အခဲအံၤ ပဝဲ ပတမၤလီၤတံၢ်ပသးလၢယွၤ, ဘၣ်မနုၤလဲၣ် ပမ့ၢ်ပှၤခရံာ်ဖိအဖိ, ပမိၢ်ပပၢ်ပှၤခရံာ်ဖိအိၣ်ဒီးပဘျၢထံ, ပဖံပဖုဒီးပှၤခရံာ်ဖိန့ၣ် ပဘျၢထံ, ပဘျၢဝံၤဒီးပအိၣ်မူဒၣ်ဒ်န့ၣ်, ပတမၤလီၤတံၢ်ပသးလၢကစၢ်ယွၤ, ဒီးကစၢ်ယွၤမ့ၢ်တၢ်ဒ်လဲၣ်, ပတမၤန့ၢ်ကစၢ်ခရံာ်လၢပသးကံၢ်, တုၤမ့ၢ်နမၤန့ၢ်ကစၢ်ခရံာ်လၢနသးကံၢ်ပူၤန့ၣ် တၢ်လီၤလံၤခဲလၢာ်န့ၣ် နပာ်တ့ၢ်ကွံာ်သ့ခဲလၢာ်လီၤ. အဃိဒီး ပှၤတဂၤဂၤ မ့ၢ်အိၣ်လၢခရံာ်အပူၤ မ့ၢ်အမ့ၢ်တၢ်တ့အသီ, တၢ်လီၤလံၤတဖၣ်ပူၤကွံာ် ခိးကွၢ်ထဲခဲလၢာ်ခဲလၢာ်အသီလံ. အဃိဒီးအခဲအံၤယကွၢ်က့ၤ တမ့ၢ်လၢပှၤအဂုၤအဂၤ, ယဒူသဝီ အခဲအံၤမးဟါမၢ်လီၤတစဲးတစဲး, ဆီမိၢ်အိၣ်အိၣ်ဘၣ်ဖီအီၤ, ဆီလီၤဖျီဘၣ်ဖီအီၤ, ဆီဒံၣ်လၢဖးကပူၤအီၤဒီးဘၣ်ဖီအီၤ, တဒါမးနကၢၢ်သံ နတမၤန့ၢ်ဆီအထၢၣ် ဆီအဒံၣ်နါစိၤလီၤ. နဂဲၤဆၢထၢၣ် နကဆဲးတဝီဒီး အဝဲဟးတဘူၣ်လၢၤ, တၢ်ဟိကီၢ်ဒီးတဟးလၢၤဘၣ်. တၢ်မနုၤလဲၣ် တၢ်သ့ၣ်တဖၣ်အံၤ, တမ့ၢ်ကစၢ်ခရံာ် မၢပဒုၣ်တၢ်ထုတၢ်ဝဲန့ၣ်ဘၣ်. အဃိဒီးတၢ်ဒုၣ်တၢ်ထုဒ်သ့ၣ်တဖၣ်န့ၣ် အဝဲအံၤပဘၣ်ပာ်သူၣ်ပာ်သး, တမ့ၢ်ပှၤစူၢ်က့ၤနာ်က့ၤတၢ်, ပှၤမ့ၢ်သံန့ၣ် ပှၤဘၣ်လဲၤခူၣ်လီၤဒ် ပှၤဘၣ်လဲၤတၢ်ဒ်, ပှၤမ့ၢ်အိၣ်ဖျဲၣ်ရၢန့ၣ် ပှၤတဘၣ်ဖိသၣ်ဘၣ်တလဲၤဘၣ်. နဟဲတီအူဖဲန့ၣ် ပှၤခူၣ်လီၤပှၤသံ ပှၤဟးတလံ, မတၤမးတပှံၤန့ၢ်နခိၣ်, နလဲၤလၢဆ့ယိၤ ပှၤအိၣ်ဖျဲၣ်ပှၤဖိတဂၤတဂၤ, မတၤနဲက့ၤ မတၤမးတပှံၤန့ၢ်နခိၣ်လၢဖိဆံးသးသယီၤ. အဃိဒီးတၢ်သ့ၣ်တဖၣ်အံၤန့ၣ် ပှၤလၢအအိၣ်လၢခိခိၣ်ရၢန့ၣ် တဘျီဘျီအတၢ်ဒုၣ်တၢ်ထုရၢန့ၣ် အိၣ်တ့ၢ်ဒံးဝဲ, မ့ၢ်သနာ်က့ပှၤခရံာ်ဖိ ပှၤစူၢ်က့ၤနာ်က့ၤန့ၣ် တမၤန့ၢ်ကစၢ်ခရံာ်လၢအသူၣ်ကံၢ်သးလဲအီၤ, မ့မ့ၢ်တခီအတၢ်နာ်လၢအဂုၤအဂၤသ့ၣ်တဖၣ်န့ၣ် ဟးနာ်ကဒံကဒါတၢ်အဃိဒီး တၢ်နာ်တဂၢၢ်တကျၢၤအိၣ်ဝဲဒၣ်န့ၣ်လီၤ. အဃိဒီးတဂီၤညါအံၤ တၢ်ကစီၣ်လၢဟ့ၣ်ဂံၢ်ဘါအံၤ နာ်သပှၢ်တၢၢ်လၢ ပကကဲထီၣ်သးအဂံၢ်ဘါလၢပဝဲကိးနီၢ်ဒဲးအဂီၢ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပဝဲကိးနီၢ်ဒဲးတက့ၢ်. တၢ်ဘျုး